ဂီၤနံၤဟါလၢအဂ့ၤကိးဂၤဒဲး, အဝဲ ကၠီဒိၣ်ဒ့ဖိ မုၢ်ဂၤဖါတံၢ်ကိးဂၤဒဲး လၢကွၢ်ဘၣ်ယ video အဃိန့ၣ် တၢ်ဖးညါအံၤန့ၣ် အနီၢ်န့ၣ် ယကစံးဆၢထီၣ်သံကွၢ်တဖျၢၣ်ဖးယံာ်လံ နာ်က့သ့ၣ် ယအိၣ်လၢ အဝဲတၢ်မၤလီၢ်ဒီး ဝံၤလီၤန့ၣ်ဒီး ယတဘျီဘျီဒီး ယအိၣ်လၢဟံၣ်တချ့ယဲၢ်ဘၣ် အဝဲ ကမၤ video တဖျၢၣ်ဖျၢၣ်န့ၣ် ယန့ၣ် ဘၣ်ဖးယံာ်ကံ အဃိန့ၣ် ဝံသးစူၤနီၤ အဃိန့ၣ် ခဲအံၤဟဲက့ၤစံးဆၢခဲအံၤလီၤ တၢ်သံကွၢ်တဖျၢၣ်အံၤ အဝဲလၢ YouTube မ့ၢ်နီၤ လၢ YouTube လီၤ အဝဲကးဝဲဒၣ် အဝဲသုတၢ်သံကွၢ်ဒီး ယကွၢ်ကိးဖျၢၣ်ဒဲးလီၤမ့ၢ်နီၤ လၢအဝဲ YouTube န့ၣ် ဝဲ တၢ်သံကွၢ်တဖျၢၣ်ဟီန့ၣ်န့ၣ် ကဲဒၣ်နတၢ်သးဝံၣ်နီၤ ကၠီဒိၣ်နတၢ်သးဝံၣ်န့ၣ် အါတက့ၢ် နသူနကလုၢ် effect လီၤဧါဒီး ဘၣ်သးကနၣ်နကလုၢ်လၢအတမ့ၢ်ကလုၢ် effect နီတဖျၢၣ်မ့ၢ်ဒီး ကလုၢ်လၢ တၢ်သးဝံၣ်န့ၣ် ယမၤလၢ effect ခဲလၢာ်လီၤနီၤ. အကဲသးမၤလၢ effect ဝံၤဘျီန့ၣ် အဝဲကဲသး မ့မ့ၢ်သးဝံၣ်လၢခိကလၢယဲန့ၣ်န့ၣ် ကနၣ်အဝဲတမုာ်ဘၣ်မး, ကဲသးသီၣ်တဆံးအါဘၣ်, သီၣ်န့ၣ် အတၢ်ထဲမုာ်ဒီးတအိၣ်ဘၣ်မး, ဟဲထီၣ်တကၠိၢ်ဖိလဲၣ်, လၢခဲအံၤန့ၣ် ယထံၣ်လိာ်သးဒီး ယတကိးလၢအဝဲက့ၤလီၤလၢ အဝဲ 93 23 မ့ၢ်ဧါ 23 ယလါ မကနီၤဖိန့ၣ်အလီၤအဲၣ် လၢလၢ သုမ့ၢ်အဲၣ်ဒိးထံၣ်န့ၣ်ဒီး အဝဲ ဟဲစံးဆၢသုန့ၣ်နီၤ အဝဲကဲသး ခိးက့ၤတဂ့ၤနီၤ, က့ၤတဂ့ၤ အဝဲပကဒိ video တစဲးဖိ, ခိးက့ၤတဂ့ၤနီၤ, ဆ့ၣ်နီၤဝဲ, သ့ယၤခဲကၢၢ်မး အိၣ်ခိးကၠိဖိ, စံးဆၢလၢသုကွၢ်လီၤ ထံၣ်လိာ်သးဒီး 23 အဝဲအစိဒိတဂၤလၢ အဝဲသးဝံၣ်တၢ် မကနီၤဖိန့ၣ်အလီၤအဲၣ် ပကက့ၤလၢတၢ်သံကွၢ်စံးဆၢတစဲးဖိ ပှၤတဲဒၣ်မ့ၢ်က အယိာ်တန့ၢ်လၢၤဒီး အဝဲဒၣ်ဟဲက့ၤထံၣ်ခိၣ်ဒံး, အဝဲယကလုၢ်န့ၣ် ယမၤလၢ effect နီၤ အဝဲဘၣ်ဃးလၢ Auto-Tune နီၤ သးဝံၣ် Auto-Tune မၤမုာ်ဒီးကလုၢ်သ့ၣ်တဖၣ်မးန့ၣ် ယသးဝံၣ်ဒီးယမၤကလုၢ်ခါန့ၣ်နီၤ, မ့မ့ၢ်လၢကလုၢ်လၢ အဝဲအဲၣ်ဒိးကနၣ်ဝဲတၢ်သးဝံၣ်လၢ အဝဲ ယ effect တပာ်ဘၣ်န့ၣ် ယကသးဝံၣ်န့ၢ်ဝဲတစဲးဖိနီၤ, ပသးဝံၣ်တၢ်သးဝံၣ်မနုၤဖျၢၣ်လဲၣ်, ခိးဒံး နီၢ်ဆံးခါ ယကွၢ်ဂ့ၤယဲဒၣ်နၤ, ဘၣ်ဆၣ်ယတဲဖျါနၤတဘူဘၣ်, ခီဖျိလၢ ယမ့ၢ်ပှၤလၢမဲာ်ဆှး, တၢ်န့ၣ်ပှၤကိးဂၤသ့ၣ်ညါဝဲဒၣ်, သုနၢ်ဟူဘူဘၣ်လီၤမ့ၢ်ဧါ, အဃိန့ၣ်န့ၣ် အဝဲဒၣ် ယကလုၢ်လၢခိဒ်မၤသးကဲန့ၣ်လီၤမ့ၢ်နီၤ, မ့မ့ၢ်လၢ effect ဖိဒ်ကသီၣ်က့ၤတမံၤ သီၣ်က့ၤမ့ၢ်ယသးမၤမုာ်ထီၣ်က့ၤကလုၢ်မး, ကမုာ်န့ၢ်ဝဲစဲးဝဲလၢခိဒ်တမုာ်ဘၣ်, အဃိန့ၣ် ပှၤဟဲက့ၤလၢအမဲရကၤအိၣ်တဒူၣ်နီၤ ဟဲက့ၤဟးတုၤလၢယဟံၣ်ညါ, အဝဲအကမၢယသးဝံၣ်ဒၣ် အမၢယသးဝံၣ်ဒီးလၢခိ, ပှၤယမဲာ်ဆှးသံဒီးသးဝံၣ်တဘူၣ် ကလုၢ်တမုာ်အဃိဒီး, အဃိန့ၣ် တုၤလၢဂ့ၤတုၤလၢဂ့ၤဒီး အဝဲ တဟါညါအံၤလၢစံးဘျုးဘၣ်ပှၤတဂၤလၢဟဲသံကွၢ်ယၤလၢ YouTube န့ၣ်လီၤ, အဝဲကဲသး န့ၢ်ဘၣ်တၢ်စံးဆၢ အိၣ်ခိးဒ်သိး ယကမၤဝဲ video ဒီးတစဲးဖိ, အဃိန့ၣ်န့ၣ် တၢ်ဘျုး တဟါညါအံၤ စံးဘျုးဘၣ်နၤလၢနဟဲကးဝဲဒၣ်လၢ YouTube တၢ်သံကွၢ် တၢ်သံကွၢ်မ့ၢ်န့ၣ် နသံကွၢ်အါထီၣ်သ့လီၤ ယကဟဲစံးဆၢနၤ ဖဲချုးခါမ့ၢ်နီၤ, တၢ်သံကွၢ်န့ၣ် နတၢ်သးဝံၣ်န့ၣ်အါတက့ၢ်, ထီၣ်ဒ်သိး